Okay နီၤ, ခဲအံၤဒုး စီၤဖးဒိၣ်အိၣ်လီၤလံနီၤ, စီၤဖးဒိၣ်အိၣ်လၢတၢ်ကိၢ်ကျါ, အိၣ်တၢ်ကိၢ်ကျါ ခးထံနီၤ. အိၣ်ဖးဒိၣ်တၢ်ကိၢ်သးယၤ, တၢ်ကိၢ်လံတကံၢ်ဒီး, နကွဲးတဂၤလီၤ, နကွဲးတဂၤလီၤ. အိၣ်ထံဖးဒိၣ်တစှၤဘၣ်, ကဲအထံကျိလံ, လီၤပှီၢ်လီၤကၠီ, လီၤပှီၢ်လီၤကၠီ, ကလံၤဟဲဆူၣ်ဒီးမဟါန့ၣ်, ဝဲစလၢ်လၢ တၢ်ထံကမျၢၢ်ထံဟဲထီၣ်စဲးပှၤ, ထံဒုးဟဲထီၣ်မး နာ်က့ ထံသံဒံးဘၣ်. ထံလီၤပှီၢ်ညါတကပၤညါ, ပှၤနတကိးတလိၣ်ကွဲးကနီတဂၤဘၣ်, နီတဂၤဘၣ် နတကိးလဲၤဘျီ, နတကိးလိၣ်ကွဲးဖဲလဲၣ်, ထံလီၤဘၣ်, ထံလီၤဘၣ်. ဖးဒိၣ်လၢယၤ, လၢစလၢ်ခွါဖဲသၢဂၤလီၤနီၤ ခဲအံၤ တၢ်ကိၢ်လံတကံၢ်လီၤဝဲ, တၢ်ကိၢ်မးနီၤ ခဲအံၤဒုး, ပှၤပှၤပှၤ, ယိၤကီၢ်န့ၣ်တၢ်ကိၢ်မးအံၤလီၤ. ယအိၣ်ဘှံးလံန့ၣ်ယၤ ဖးဒိၣ်, ယအိၣ်ဘှံးဧါ, Okay, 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 let's go. ဖးဒိၣ်ယၤ, နတကိးမး, အိၣ်တၢ်ခုၣ်ကျါကိးဂၤဒဲးဒီး, မၤပ့ၢ်ဘၣ်, က့ၤလီၤဟံၣ်ဧါ, ယအိၣ်ခိးနၤလံနီၤ, တလီၤသးလၢဟံၣ်အီၤဒီး, လၢဟံၣ်နီၤ, တလီၤဟံၣ်အီၤ, လၢဂ့ၤ, လၢဂ့ၤ, အိၣ် စီၤဖးဒိၣ်လိၣ်ကွဲးဘျဲးဒံး, က့ၤဘူးလၢဟံၣ်ပူၤန့ၣ်, ဘူးလၢဟံၣ်ပူၤတခုဒီး, ပှၤလၢန့ၣ်နၤ, ဘိၣ်ကဖျိး ဘိၣ်ကဖျိးယီၤဒီး, ဝါ ကဒိၣ်ဖျိးမ့ၢ်, မ့ၢ်ဘၣ်ကၠီၣ်ထံဒံးဘၣ်က့ၤလိဃ့တဘျီညါအံၤနီၤ, ဝါ စလၢ်လၢဂၤ လဲၤလိၣ်ကွဲးဖျိး, စလၢ်, ဝါ စလၢ်လၢဂၤဝါ ဖးဒိၣ်လဲၤဆ့ကၤန့ၣ်, မ့ၢ်တၢ်ဒီး သိးပျါမးသီၣ်ဖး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 လၢမူခိၣ်စူၤလၢလၢမဟါန့ၣ်, ဖးဒိၣ်ခီလဲၤဆ့ကၤဒံး ဖးဒိၣ်လိာ်ကွဲထံ ဘၣ်ကၠီၣ်ဒီဂၤ, အိၣ်စလၢ် ဘၣ်တယိၣ်စီၤနီၤအူလီၤ, ဟါ, ဘၣ်လဲၣ်, လၢလီၤပှီၢ်တကပၤယၤ, လဲၣ် ကွၢ်စၢ်မီၤ, ကွၢ်စၢ်မီၤ, လီၤပှီၢ်ဖဲလဲၣ်, ဟံၣ်လီၢ်ခံလီၤပှီၢ်ကၠီ လၢနသိးပျါ မးဖီဖီဖီလၢလိၣ်ဒီး, အဝဲ, မနယကဲလီၤပျဲန့ၣ်, သူၣ်လီၤပျဲန့ၣ်လီၤ, ကွၢ်ဖျိယၤကယၤဖးဒိၣ်ဟံၣ် ကပီၤထီၣ်ဖးဒိၣ်ညါနီၤ ဖးဒိၣ်နီၤ, ကပီၤထီၣ်ဖးဒိၣ်ညါ, ပတယိၣ်စီၤနီၤ ခဲကီးဝံၤ, တယိၣ်စီၤနီၤ ခဲကီး, တယိၣ်စီၤနီၤ, တယိၣ်စီၤဘၣ်ဘၣ်, တယိၣ်စီၤဘၣ်ဝဲ, တယိၣ်စီၤနီၤ ခဲကီး, Okay ကးထီၣ်ဆ့ကၤ, လီၤတယိၣ်စီၤဟံၣ်, ကွၢ်မီၤ, ကးထီၣ် ကးထီၣ်, ကးထီၣ် Okay, ကးထီၣ်ဝဲလီၤတယိၣ်စီၤဟံၣ်နီၤ ကွၢ်စၢ်မီၤ စလၢ်ဘၣ်တယိၣ်စီၤလၢညါ, ဘၣ်ကိးလၢစလၢ်မုၣ်တဂၤအံၤ, မ့ၢ်ဘျ့ဘျ့ဖးဒိၣ်, ဆ့ကၤ, လံဟဲသပှၢ်တၢၢ်ဆိကမိၣ်သးတၢ်စံၣ်ညီၣ်ဟီၣ်ခိၣ်လံဧါ, ဆိကမိၣ်သးတၢ်စံၣ်ညီၣ်ဟီၣ်ခိၣ်လံဧါ, စံၣ်ညီၣ်ဟီၣ်ခိၣ်လံဧါ, ယကနၣ်ထံအီၤလံ, ပဘၣ်စီၤလီၤတက့ၢ်မးပတုာ် အိၣ်, တၢ်ဆ့ကၤဝံၤလီၤ ဘၣ်တယိၣ်စီၤလီၤ, ညၣ်အုၣ်ထံအီၤ, အမ့ၢ်ညၣ်အုၣ်ထံဧါ, ခဲကမ့ၢ်ကအီၣ်နီၤ, အမ့ၢ်ခါယၤ အမ့ၢ်သု, ကွၢ်အမ့ၢ်မီၤအံၤ, အမ့ၢ်လၢဖးဒိၣ်မ့ၢ်လီၤ. ဝါ ကွၢ်ဖးဒိၣ်မ့ၢ်မီၤခဲ ဖးဒိၣ်မၤဒ်လဲၣ်ခဲအံၤ, မၤလီၤယီၤ လီၤဃံၤ, ထံလၢယဲၢ်ဖးဒိၣ် ကၠီဒိးဘျၢၣ်နၤ အိၣ်ဝဲထံတဂ့ၤဘၣ်ထံခါန့ၣ်, ခီခီခီထံလၢကပ့ၤနုာ်ဘၣ်လၢဟဲလၢခီ, ကၠီဒိးကဘျၢၣ်နၤနီၤ ထံနၤခွးဖျိ, ထံခွးန့ၣ် ခီခီခီထံ, ထံနခွးဖျိနီၤ. ကီကၠီကၠီကဟံးန့ၢ်နၤ ထံဂၤဂ့ၤ, သ့ခီလီၤဖဲနီၤ, ကွၢ်နအီၣ်မ့ၤမီနီၤ, ကွၢ်အီၣ်မ့ၤလၢဟံၣ်လီၢ်ခံဖဲ မၤတဘျၢၣ်ဒီးဘၣ် သ့ခီမ့ၢ်ကၠီတကဲး နဖီၣ်ဘၣ်ကပ့ၤဘၣ်, မၤတကဲးဒီး OK. OK, လၢလီၤခီလၢ လီၤခီ, လီၤခီလၢဖးဒိၣ်, လီၤခီလၢ, ကီခီဒိၣ်အီၣ်မ့ၤ, လၢတပၢၤလၢခီအံၤ, လၢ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 , ကၠီတကဘျၢၣ်လီၤန့ၣ်နၤ, ကၠီတခါယီၤကသူ နီၢ်တကဘၣ်အၢဒီး, ကၠီတကသ့ခီလီၤနီၢ်တကဲနီၤ, ကၠီတဘၢၣ်လီၤန့ၣ် တတီၤမူခိၣ်ထံဘၣ်လီၤ, OK လၢ ကၠီတဘၢၣ်လီၤန့ၣ်နၤနီၤ, နီၢ်တအိၣ်ဘၣ်လံ နီၢ်တဂၤလၢ်, လီၤခီအိၣ်ဘၣ်လံဖးဒိၣ်, ကၠီတကၠီန့ၣ်နီၤ, လၢ, ညၣ်ထံဧါ, လၢကၠီတဘၢၣ်လီၤန့ၣ်နၤနီၤ. နတဲဝံၤအီၣ်ညၣ်အုၣ်ထံမ့ၢ်ဧါ, နတဲဝံၤအီၣ်ညၣ်အုၣ်ထံမ့ၢ်ဧါ, ဖဲလဲၣ်ဖဲလဲၣ်, တခါအံၤ, ခီကၠီဒိၣ်ကလဲၤမၤနၤတမံၤနီၤ အိၣ်ခိးကၠိနီၤ, အခီနီၤ အိၣ်ခိးဖဲနီၤ အီၣ်မ့ၤတဒံးနီၤ, ကၠီဒိၣ်ကလဲၤကွၢ်နၤတခါနီၤ, OK, နအဲၣ်ဒိးအီၣ်ဒီးမနုၤလီၤဖးဒိၣ်, နအဲၣ်ဒိးအီၣ်မ့ၤဒီးမနုၤလဲၣ် ခါခါအံၤန့ၣ်, နအဲၣ်ဒိးအီၣ်မ့ၤဒီးမနုၤလဲၣ်, ယသ့ၣ်ညါဘၣ်, သ့ၣ်ညါဘၣ်, တခါတခါအံၤကးလီၤခဲလၢာ်, တခါတခါနံၤခဲလၢာ်, ခါခါအံၤနီၤ, OK နီၤ, ကၠီဒိၣ်လဲၤကွၢ်နၤနီၤ, OK. ဝါ ခါဒ်က့ၤနီၤ, စးသ့ၣ်နၤပံးနၤပံးလီၤ, ယကၠီန့ၣ်လၢလူဆံဝဲမနၤဝဲစဲးတမှဲၤလီၤနီၤ, အီၣ်မ့ၤတၢ်တပၣ်နီတမံၤလီၤ, ယကအီၣ်လၢလူဆံဝဲစဲးတမှဲၤလီၤနီၤ, စးသ့ၣ်ပံးလီၤမး ဘၣ်ယွၤခဲအံၤ, ဘၣ် Saturday ကဲ Saturday အီၣ်ဝဲ, Saturday Sunday ဒ် ဖးဒိၣ်ခွါအံၤနီၤ, ဖးဒိၣ်အီၣ်မ့ၤလၢလူဆံလီၤ ကဲကီးဒံး, တုၤလီၤ တုၤလီၤ, တုၤလီၤနီၤ, တုၤလီၤလံ, စီၤဖးဒိၣ်, ဒုးအီဖုတတုနီၤ, လူဆံ, တံၤ, ဟဲယဖးဒိၣ်တခါယနီၤ, ဟဲယနီၤတတုနီၤ, နီၤတတု, ကၠီမး, ကၠီ, လဲၤကျီဒၣ်အံၤနီၤ, လဲၤပှ့ၤအီၤဒီး, OK ပာ်န့ၣ် ပပာ်တတု, OK နကအီၣ်မ့ၤလူဆံဧါလံ, တၢ်ကစီၣ်န့ၣ်လူဆံ, အတၢ်ကပီၤခီထံၣ်တၢ်ဘၣ်, တၢ်ကပီၤခီ, ထံၣ်နအီၣ်မ့ၤဖဲနီၤ, OK လၢလူဆံနီၤ. ဖးဒိၣ်, အီၣ်မ့ၤလူဆံနီၤ, နဟ့ၣ်နပပာ်တတုန့ၣ်မ့ၢ်, အီၣ်ဝံၤယၤဖးဒိၣ်, အီၣ်ဝံၤနီၤ, ဖးဒိၣ်အီၣ်မ့ၤလီၤ ဆ့ၣ်နီၤကွၢ်ဖးဒိၣ်အီၣ်မ့ၤလီၤနီၤ, အီၣ်ဝံၤယၤဖးဒိၣ်, အီၣ်ဝံၤနီၤ အီၣ်ဝံၤမ့ၤအီၣ်မ့ၤအါနီၤ. တၢ်ညၣ်အုၣ်ထံတပၣ်လီၤ, တၢ်ညၣ်စဲးသ့ၣ်နၤပံးကွၢ်ယၤစဲးတအိးနီတဖျၢၣ်လီၤ ကၠီနၤလူဆံဝဲ, အီၣ်ဝံၤနီၤ, စီၤဖးဒိၣ်အီၣ်မ့ၤလံနီၤ ခဲအံၤဒ် လီၤမဲဖးဒိၣ်ညါ, လီၤမဲဖးဒိၣ်ညါ. ဝါ စီၤဖးဒိၣ်ဒုး လီၤမဲဖးဒိၣ်ညါလီၤ, အီၣ်ကကးနီၤ, စီၤဖးဒိၣ်အီၣ်မ့ၤလူဆံ, စီၤဖးဒိၣ် စီၤဖးဒိၣ်, အီၣ်မ့ၤဝံၤလီၤ ဘၣ်သ့ၣ်ယိၣ်စီၤပၠးနီၤ. သရုပ်ဆောင်ဗျာနော်။ မိၢ်ကလၢမၤမ့ၢ်ဒံးဧါ, မၤမ့ၢ်ဒံးဧါ, မၤမ့ၢ်ဒံးဧါ, အီၣ်သၢ, အီၣ်မ့ၢ်လၢမၤမၤထါမ့ၢ်ဒံးဧါ, ဘျဲဒံးဧါ, အီၣ်န့ၣ် အီၣ်မ့ၢ်လၢ, အီၣ်န့ၣ်မ့ၢ်လၢနီၤ. ဝဲတၢ်က့ၤကိၢ်လီၤအံၤနီၤ မဟါတၢ်ခုၣ်လီၤဖးဒိၣ်ညါ, တၢ်စုၤအံၤ, နတဲ snow လီၤ နတဲမဟါ, snow လီၤ. Snow လီၤလီၤ ဘၣ်ဘၣ်နီၤ, ယကဲလီၤ snow လီၤမ့ၢ်ဘၣ်နီၤ, ယကီၢ် snow လီၤဘၣ်, လီၤလၢယကဲအီၤနီၤ, နဖုးယၤ snow လီၤ, ယကဲလီၤ, ဘၣ်ယိၣ်န့ၣ်ကဘၣ်ဝဲနီၤ, ဘၣ်တကိး, ဒီးပှၤသးခုကယၤဒီး ပှၤအိၣ်တၢ်ချၢ, ပှၤစံၣ်မူခိၣ်စူၤကျါ, တၢ်စူၤတပှၢ်တၢၢ်, ကန့ၣ်လၢကိးညီဒီး ကိးဂၤဒဲး တတၢၢ်စူၤလီၤဒီး ဟးလၢတၢ်ချၢယၤနီၤမးန့ၣ်, ကလံၤဟဲလိၣ်ဟးဒီးတၢ်ချၢဒီးဘၣ် ကလံၤဟဲဒ် တနံၤညါ ဝၤဆဲးတ့ ဝၤဆဲးတအိးလီၤဖျၢၣ်ဖျၢၣ်လီၤ. လဲၤဖဲလဲၣ်ဖးဒိၣ်, မၤထါမ့ၢ်ဒံးဧါ, ဝါ ဖးဒိၣ်မၤထါမ့ၢ်ဒံးနီၤ ဖးဒိၣ်, ဝါ ဖးဒိၣ်သဲးမ့ၢ်နီၤ လၢသီတခွးန့ၣ်မး, ဖးဒိၣ် အမ့ၢ်ဝံၤဘၣ်သးဝံၤပျးဒၣ်နီၤ. ယလဲၤကွၢ်န့ၣ် အလုၢ်ဆ့ဝဲတုၤကတုၤပက, ယတအီၣ်ဒံးတဂ့ၤနီၤ ယတအီၣ်, စဲးပ့ၤဒၣ်ညါအံၤ, Saturday ဟူန့ၣ်သ့ၣ်ညါဘၣ်, စဲးမးတအိးကကြီဘၣ် Sunday Saturday, စဲးအါမး ဘၣ်ဂီၢ်လီၤဒံးဧါ ဖးဒိၣ်, ဘၣ်ဂီၢ်လီၤဧါ. ကွၢ်လ့ၣ်ကီး တၢ်ကပီၤစဲး, လ့ၣ်ကီးအံၤ, ဘၣ်သးယီၤစလဲၣ်, ဘၣ်သးတမီယၤ, ဘၣ်သးတမီယၤ, ဒုးအီၣ်သကိးတမီနီၤ, ဒုးအီၣ်တမီဖိနီၤ, ဒုးအီၣ်နသကိးတမီ, တမီဖိန့ၣ် ဒုးအီၣ်နသကိးတမီဖိ, အဘၣ်သးအီၣ်ယံၤတဝဲ, မၤန့ၣ်လုၢ်ဆ့တစဲး, မၤန့ၣ်, ကၠိပံနီၤဒီးလုၢ်ဆ့တစဲး, မၤအါတလၢ, မၤကၢ်လီၤမ့ၢ်ဧါ, တမီဖိ, မၤကၢ်လီၤမ့ၢ်တစဲးဖိတဝဲ, ဟဲတုၤလၢမဲာ်ညါစဲး, ဒုးအီၣ်နသကိးတမီနီၤ, ဝါဖးဒိၣ်အဲၣ်သကိးမးဒီး ဘၣ်အီၤနီၤ, အီၣ်ဖးဒိၣ် ပလူထံ ပှၤအိးထီၣ်စီဘီဒီး မုၢ်ကၢန့ၣ် လၢကျဲ, အဖိသၣ်လိာ်ကွဲ, ဟးယံၤယံၤဒံးဧါ, ပှၤကၠီနၤနီၤ ဟးယံၤဒံး, လၢဟးယံၤယံၤဘၣ် အိၣ်လိာ်ကွဲလၢဟံၣ်ကရၢၢ်ဖဲဘၣ်ဒံး, လၢဟးယံၤယံၤဘၣ်, တၢ်လီၤယဲၢ်ပှၤကညီစိးဒိၣ်မး, လၢဟးယံၤယံၤဘၣ် လိာ်ကွဲဟံၣ်ကရၢၢ်ဖဲခဲလံ တၢ်ကိၢ်ဝဲန့ၣ်မ့ၢ်အီၤ ဖးဒိၣ်, မ့ၢ်တၢ်ချံကိၢ်ယဲန့ၣ်, တြီမ့ၢ် မ့ၢ်တၢ်ချံကိၢ်န့ၣ်, ကိၢ်ဘၣ် ဘၣ်လီၤ. စီၤဖးဒိၣ်, စီၤဖးဒိၣ်ကွၢ်န့ၣ် စီၤဖးဒိၣ်တၢ် စးတအီၣ်နီတမံၤလီၤ ကၠီနီၤလဲၤလုၢ်ဆံးပူၤန့ၣ်လီၤ. အီၣ်ကးကးနီၤဖးဒိၣ် အီၣ်ကးကး စလဲၤဂ့ၤအဝဲန့ၣ် ကလဲၤဟးဘျီတၢ်မ့ၢ်လီၤ. အိၣ်ဖဲအံၤလီၤ ဟးနီတကျါဘၣ်. အမ့ၢ်ထိန့ၣ်စံးလီၤန့ၣ် လိၣ်ဝၢ်လီၤဝဲပှၤကျါ စံးတသ့ဂ့ၤကတၢၢ်လီၤ. စံးတသ့အီၤ ဂ့ၤကတၢၢ်နၢ်ဟူဧါ. ဘၣ်ဝီလံဧါဖးဒိၣ်, ကးအီၤလံနီၤ, စီၤဖးဒိၣ်ကးလီၤလံ, စီၤဖးဒိၣ်. စီၤဖးဒိၣ် စီၤဖးဒိၣ်, တၢ်လီၤဒ်စီၤဖးဒိၣ် လိာ်ကွဲအါယးနီၤ, လၢဖှဲးစံဒီဒိၣ်, ဖးဒိၣ်ကနၣ်ထံယၤ, ဖးဒိၣ်ကနၣ်ထံယၤ, ဖဲလဲၣ်, ပက့ၢ်တိၤဖဲတီၤလဲၣ်, လၢထံလီၤစု, ထံလီၤစု လဲၤအီၣ်နီတဘျီဘၣ် ဖဲလဲၣ်တီၤထံလီၤစု, လဲၤအီၣ်ဖံးက န့ၣ်, ယလဲၤတဘျီ ယထံၣ်လၢကးတိၤဝဲဒုး, ယက့ၤတၢ်, ယခီၣ်တီၢ်မၤချးဒ် ယက့ၤကံ, မၤဆါကွဲဒ်, ဒိၣ်ခါဒ်မး, မၤဆါကွဲန့ၣ် အဝဲလဲၤထီၣ်ဒ်, အဝဲလဲၤထီၣ်လၢပၤဖးဒီးထံၣ်ကးတိၤဝဲဒုးန့ၣ် ယတၢ်လၢ, ယခီၣ်တီၢ်မၤချးဒ် ဖးကၢ်န့ၣ်ဟီၣ်မး, ဖးဒိၣ်မၤသၢလီခီလံမးဖးဒိၣ်, ဖးဒိၣ်, သၢလီခီလံမး, အကၠီမၤသးဒ်လဲၣ်, ကးတိၤဝဲထီၣ်မံၤ ထီၣ်မံၤဟီၣ်မနုၤ, ဒီဒုလဲၣ်, ဒ်သိးဆါလၢ, စဲပူၤခါဖဲယၤ မဲာ်သၣ်ချံကျိကျိကျိ အမဲာ်သၣ်ချံ, ဖျါထံထံ လီၤပ့ၤထံထံဂၤန့ၣ် ဝါဖးဒိၣ်, တၢ်ခွးလံမးနီၤဖးဒိၣ်, တၢ်ခွးလံ တၢ်ခွးလံ, အယၤ, ထံဆါဒီး, တၢ်မုၢ်ဂီၤယီၤမံၤလၢမုၢ်ဂီၤညါဒီး မုၢ်တဆါတထီၣ်ဒံးဘၣ်ယီၤမံၤ, နအီၣ်မ့ၤဖးဂီၤညါမး, ဆါတထီၣ်ဒံးဘၣ်, မုၢ်ထူၣ်လံဒီး, လၢမုၢ်တဝါဒံးဘၣ်န့ၣ် ယထၢဃု မုၢ်ထူၣ်လံဒီး, ခါမုၢ်ထူၣ်လံဒီး, လီၤမဲဒိဝဲနီၤ. အမုၢ်ဂ့ၤဂ့ၤ, တဲတီၢ်လီၤဘၣ်န့ၣ်, ဘျဲးဆိဝဲတၢ်ကလီကတံၤနီၤ, စီၤဖးဒိၣ်အီၣ်မ့ၤလၢာ်လီၤ စီၤဖးဒိၣ်, စလဲလ့ဂၤမး, စလဲ စလဲဒီးလီၤ စလဲ, ဒဲအမ့ၢ်မၤနစံလီၤဒဲ, လၢတၢ်လီၤနီၤစံနီၤ, ပှၤမ့ၢ်ထိနီၤ ဘၣ်ထိကၢ်ဝဲယိၤစံန့ၣ်, ဖနီဒိၣ်, ဖနီဒိၣ်မၤပူၤဝဲလဲၣ်ဒီး, တမ့ၢ်ဘၣ်ထိဘၣ်ဒီး ဘၣ်ထိလိာ်သးဘၣ်တၢ်တီတၢ်, ပှၤနီဒိၣ်လီၤလဲၤဝါလီၤဘှံးဘၣ်ဒီး, ယမ့ၢ်မ့ၢ်ဝံၤကလဲၤဒ်, နကလဲၤနီၢ်ကီး, အိၣ်အ့စ့န့ၣ်ကတၢၢ်လီၤ, လဲၤမၤစိဝဲ, ပှၤအ့န့လံ ပှၤအ့န့လံဖးဒိၣ်, အိၣ်ဘၣ်အိၣ်ဖီလီၤဖီလီၤ ဒီးတမုၢ်လီၤတကိးန့ၣ် လိၣ်အ့ၣ်လိာ်သးလီၤ, အိၣ်ဖီလီၤဖီလီၤ. ဖုက့ၤန့ၣ် 40 အီၣ်ဒီးဒွဲၣ်နၤန့ၣ်, မဟါမူခိၣ်စူၤလဲၤလီၤနဖုးယါဟါ, ဖု, တီၢ်, နမၤသိးပျါမးလၢလၢ်ဟံၣ်ခိၣ်, လၢ်, လၢ်ယသီၣ်တဒိၣ်ဘၣ် မ့ၢ်သးန့ၣ်ကဖျိယါမ့ၢ်လၢ်ဒီး, ဖျိ, တၢ်မၤတၢ်ခုၣ်ဒိၣ် ကဲမ့ၢ်သိးပျါန့ၣ် မၤကခိၣ်ဒိၣ်, လၢ်ယခုၣ်ဒီးနာ်က့, မၤခီလဲနီၤ, မၤမၤလီၤတနံၣ်ဘျီ, မၤမၤဟံၣ်ဘၣ်လီၤန့ၣ် အိၣ်လၢ, မၤမၤလၢဘံလၢန့ၣ်, ဟံၣ်ဒိၣ်ကဲနီၤ, မၤလၢဘံလၢန့ၣ်, မၤဟံၣ်ဖဲခိၣ်န့ၣ် မၤသိးပျါဟံၣ်ဖဲလၢန့ၣ် မၤသ့လၢအၢ မၤဖဲခိၣ်န့ၣ်, မၤတရီဘၣ်, အကၠီ, တၢ်ခဲနဘၣ်မၤသးပျါ ယမၤလီၤ ဖဲတပှၢ်ခိၣ်ခါငါဖူဒီး ယမၤလီၤဒါဒီး သ့ၣ်ဒၣ်နကဲလီၤလံဧါ. နဘၣ်တြီဒီး တၢ်တြီမ့ၢ်မံၤမးခုလီၤစဲး. ဘၣ်မၤ ဖီခိၣ်ဘၣ်မၤသးပျါတပှၢ်ခိၣ် နဘၣ်ဖူ နဘၣ်မၤဒီး သ့ၣ်ဒၣ်တပထြၢ ဖီခိၣ်န့ၣ် နမၤသးပျါတထြၢလီၤ နမ့ၢ်ကးဘၢဒီး ခီသးဘၢစၢၤတခါခါဒီးခုလီၤ. မ့ၢ်ကိၢ်သွးလဲၤလီၤ. ခုလီၤဖးဒိၣ်ဝဲ, လီၤဖးဒိၣ်ဝဲ. တကီၢ်ဘၣ်မၤသ့ၣ်ဒၣ်လီၤ. သးပျါတမုာ်ဝဲ သးပျါန့ၣ်ကိၢ်ဝဲ ကိၢ်ဝဲ ကိၢ်လၢအိၣ်တမုာ်ဘၣ်. ခုလီၤ. မ့ၢ်သ့ၣ်လၣ်တၢ်န့ၣ်မးလဲၤဖဲလီၤ. မ့ၢ်ကပြုၢ်ဘၣ်အီၤ ဖးဒိၣ်, စီၤဒိၣ်, တၢ်ကပြုၢ်ဘၣ်နၤန့ၣ်, တၢ်ကပီၤကပြုၢ်ဘၣ်မဲာ်ယၤန့ၣ်, နအိၣ်ကဲ, အိၣ်တမုာ်ဘၣ်နီၤ, နအိၣ်ကဲန့ၣ် အဆဲးဘၣ်နၤအံၤနီၤ, ဒ်ခီမုၢ်ဆဲးလီၤစဲးလံ, မုၢ်ဆဲးတမ့ၢ်ဘၣ်ဒ်သိး အကဲဒ်သိး မုၢ်ဆဲးကပြုၢ်စဲးမး, ဒ်ခီယၤတၢ်ကပီၤဒိၣ်စဲး. ဝါ ဖးဒိၣ်အီၣ်မ့ၤလၢာ်လံနီၤခဲအံၤဒီး, ဖးဒိၣ်အီၣ်ဘျဲၣ်လံခဲအံၤဒီး, ဝါ ဖးဒိၣ်, တယိၣ်စီနီၤခဲကီး, တယိၣ်စီဘၣ်ဝဲ, တယိၣ်စီ, ဟးတယိၣ်စီလၢစးလဲၤလၢဂၤနီၤ, ဟါ, တယိၣ်စီနီၤ, တယိၣ်စီဘၣ်ဝဲ, တယိၣ်စီတဘၣ်. တၢ်ခါဒ်တဲမ့ၢ်သးဝံၣ်သးဝံၣ်ဘၣ်, သးဝံၣ်ဘၣ်, မ့ၢ်နၤမးသးဝံၣ်ဘၣ်, သးဝံၣ်ဘၣ်အံၤဘၣ် တယိၣ်စီဘၣ်အံၤဘၣ်, အါ တခါန့ၣ်ကဲဒီးမံၤဘၣ် တခါန့ၣ်နဘၣ်နီတမံၤဘၣ်လီၤ. ကဲ ဆ့ၣ်နီၤဖဲအံၤ ဖဲခုဒီးဆ့ၣ်နီၤဖဲအံၤ, ဖဲကပီၤတၢ်အီၤ, စီၤဖးဒိၣ် ဘၣ်ဝဲအံၤနီၤဒဲး, ပကးအံၤနီၤ, စးလဲၤလၢဂၤအံၤ စးလဲၤဟဲဒ်စးလဲၤ စးလဲၤတီ လဲၤ, ဆူလီၤတ့ၢ်ထီၣ်လၢ 500 600 အူညီသၢထွဲအီၣ်မး, အိၣ်ဝဲမဟါဒီး, ကးပၠးလဲၣ်ဒီဒူၣ်ညါဒီး, အီၣ်ယူၤကဲတဝံၣ်လၢၤဒီးတၢ်ချံဒံး, ယူၤကဲတဝံၣ်လၢၤဘၣ်တၢ်ချံဒံးမးန့ၣ်, ယူၤကဲဘၣ်အမး အတပိာ်က့ၤပိာ်ခီဘၣ်, စံးကဲန့ၣ်တဖျၢၣ်တဖျၢၣ်လီၤဒံး အမဟါလီၤသးန့ၣ်, အမးတပိာ်က့ၤပိာ်ခီညီကဲ, အဝဲမ့ၢ်န့ၣ်လၢဆီဒ်မ့ၢ်သိးပျါကဘၣ်ဘံၣ်တၢ်လီၤ, ဒီးသိးပျါန့ၣ်မၤသီၣ်တၢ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 ် ဆိကမိၣ်ကဘံၣ်တၢ်စဲးတမှဲၤဒ်ကဝဲဆိကမိၣ်, နာ်က့ဒီး ဘံၣ်တၢ်ကလၢာ်ဘၣ်, စဲးတမှဲၤဒ်ကအိၣ်အလီၢ် မ့ၢ်ဒိၣ်လၢဒီး ဒီးကါမးသ့ၣ်နၤမးတနီၤနီၤ, သဲၣ်ဖးသ့မးဒီးန့ၣ် လီၤဘၣ်တၢ်သဲၣ်ဖး, မဲာ်ထံကလၤဘၣ်သဲၣ်ဖးဝဲ, စးလဲၤနံၤဘၣ်နၤအံၤလံ, စးလဲၤ, ဒီးနတကိးဘၣ်အါတက့ၢ်အလီၤဃးလိာ်သးခံဂၤညါမးနီၤ ခံဒွဲညါမး, အဒီပုၢ်ဝဲၢ်လီၤဃးသးမး, တၢ်တဂၤန့ၣ်တဒွဲယလီၤဃး, တၢ်တဒွဲန့ၣ်လီၤဃးအံၤ, နတကိးလၢဝဲတဂၤတဒွဲန့ၣ်လီၤဃးလိာ်သးအံၤ, လ့ၣ်ဂၤမး နပှဲၤပှဲၤဂၤလီၤ, တဂၤ, ဒိၣ်ကတၢၢ်, ဒိၣ်ကတၢၢ်တဒါ, အဝဲကိ, အဝဲကိ, အဝဲကိ ဒိၣ်ကတၢၢ်ဒ်သိး, ဒ်သိးအဝဲကိ ယၤဒုး ယပူအိၣ်ဘၣ် ယကၠီတအိၣ်ဘၣ် ယနီတအိၣ်ဘၣ် အိၣ်တအိၣ်ဒ်သိးသးနီၤန့ၣ်, တဂၤအိၣ်တမုာ်ဘၣ်, အိၣ်တမုာ်ဘၣ်, ဒီးသကိးဒီဒူၣ်အံၤဒီး, သကိးဒီဒူၣ်အံၤဒီး အိၣ်တမုာ်, အိၣ်မုာ်ဒုးမုာ်ဝဲ, မုၢ်ဟါအဲၣ်ဒိးယလၢကွဲးတပှံၤဒီးပူအိၣ်ဘၣ်လီၤ, ကွဲးပှံၤနီၤ သကိးဒီဒူၣ်အံၤဒီးဟဲ တၢ်တအိၣ်ဘၣ်လီၤ မၤဘၣ်ဘၣ်, စီၤဖးဒိၣ်ဘၣ်သးလဲၤကွၢ်ဝဲလဲၤတပှဲၤနီၤ, ဘၣ်သးလဲၤကွၢ်ဝဲလဲၤတပှဲၤဧါ, တပှဲၤဖိ, တပှဲၤဖိဒီဒူၣ်လၢန့ၣ်, မ့ၢ်လဲၤခိးခါဒ်ခိးကဲဘၣ် သီၣ်ဖဲအံၤညါဒီး သီၣ်ကၠိန့ၣ်, ဘၣ်တပျၢ်မး မ့ၢ်ဘူးကတုၤမး ဘၣ်ထီၣ်ကွၢ်အီၤမ့ၢ် ထီၣ်ထံ ဘၣ်လဲၣ်, အလဲၤဒီဒူၣ်နီၤ, ဒီးပှၤလဲၤကွၢ်ဒီဒူၣ်အံၤဒီး, အကညီဖးညါထံၣ်ဧါ ဟဲလီၤတပှဲၤတပှဲၤန့ၣ်, တုၤဒံးဘၣ်, သီၣ်ဖးယံာ်ဒံး, သီၣ်ကၠိဖးယံာ်ညါဒီး မ့ၢ်ဘူးကတုၤန့ၣ်သီၣ်ဒိၣ်ထီၣ်, နလဲၤကွၢ်ချုး မ့ၢ်ဘူးကတုၤလီၤ, ဖးဒိၣ်ဖးဒိၣ်လဲၤလံ, လဲၤကွၢ်မး လဲၤကွၢ်ကၠိဒိၣ် ကွၢ်စီမး, ဒီးစီၤဖးဒိၣ်လဲၤစံၣ်ချ့လဲၣ်, ဝဲစးလဲၣ်, စီၤဖးဒိၣ်လဲၤဖျီ, စီၤဖးဒိၣ်လဲၤလၢယီၤဒီး အိၣ် စီၤဖးဒိၣ်, စီၤဖးဒိၣ်ကကွၢ်တပှဲၤလီၤဒဲး, အိၣ်သးဖုရၤလဲၣ်, ပှၤလူထံအီၤဒဲး, ပှၤလူထံအီၤ, ဟဲလီၤ ဟဲလီၤ ဟဲလီၤလံ, ဟဲလီၤလံ လ့ၣ်ခီယၤ ဝါ, ဟဲလီၤလံ, ဟဲလီၤ, ဒုးအီၤလံန့ၣ်, ကဒိးန့ၢ်နၤ, ပှၤလဲၤခီ ဒီးပှဲၤလဲၣ်, ပှၤဖးဒိၣ်သးဖုလဲၤလိဒီး, ပှဲၤလီၤဒိ, ဟဲလီၤလံ, ဒီးလံတပှဲၤထံန့ၣ်, တပှဲၤထံန့ၣ်, ဒီးလံဘၣ်, ကွၢ်စၢ်ဟဲလီၤ မုၢ်ခံနံၤလဲၤဘၣ်သီခါတရၢ, မုၢ်ခံနံၤဧါ, တပှဲၤဟဲလီၤ တပှဲၤဟဲလီၤလံ အိၣ် စီၤဖးဒိၣ် တၢ်ခုဧါ, ကတၢၢ်လံမးဖးဒိၣ်, ကတၢၢ်လံမးဖးဒိၣ်, ဘၣ်လၢဝဲ, ဒီးဖဲလၢန့ၣ် တလၢ တလၢ တလၢန့ၣ်, တကးဘၣ်ဆိကမိၣ်ဖးကံညါဒီး တကးလီၤဒီး, ဝဲဒၣ်ဟဲကွၢ်, ပလဲၤတပှဲၤပှၤလီၤနီၤ, ကတၢၢ်လံ, အလဲၤပတုာ်သးဒ်န့ၣ်အီၤဒီး, ဘၣ်ကတ့ၢ်ဒီးကၠီဒီး, ပက့ၤအီၤယၤ, ကတၢၢ်လံ, လံအီၤ က့ၤအီၤ စီၤပၤဒိၣ်ကက့ၤလီၤ, ကွၢ်ပှဲၤလံနီၤ ဟဲလံ က့ၤလီၤလံ က့ၤလီၤလံ, စီၤဒိၣ်လဲၤကွၢ်ဘျဲလံနီၤ, က့ၤလီၤဆ့ၣ်နီၤ, စီၤဖးဒိၣ် ဝဲဒၣ်နကဒုးအီၣ်တပှဲၤဖိထံဒၣ်, အလူလၢထံမးန့ၣ်, အလူလၢထံ, တၢ်ကလီလီၤနီၤ မ့ၢ်ဆံးဒီး, လိာ်ကွဲထံတနီၤန့ၣ် ထံယဲၢ်ဘၣ်, မ့ၢ်ဝဲ, မ့ၢ်ကဘၣ်, ဝဲ နတကိးအဲၣ်နၤမးမး နတကိး, နထံၣ်ဖဲလဲၣ်, ထံၣ်ဖဲလဲၣ်န့ၣ်, တၢ်လီၤတဲာ်တဂၤဂၤ, လီၤတဲာ်တဂၤဂၤ, ဝဲနတကိးအဲၣ်နၤရၤလဲၣ်, နတကိးအဲၣ်နၤရၤလဲၣ်, နတကိး နတကိးမွၤလီၤ အမံၤကလီၤ, ဟါ, မွၤလဲၣ်, ဘီစန့ၣ်, ဘီစန့ၣ်, အမံၤယဲန့ၣ်, နမံၤကဲယဲပှၤကညီကျိာ်လီၤန့ၣ်, ပှၤကညီကျိာ်, အီစန့ၣ်, အီဘီစန့ၣ်, အဖိစန့ၣ်ဧါ, အီဖိစန့ၣ် စန့ၣ်လၢပယီၤကျိာ်တခါန့ၣ်, ဆၢမနုၤစန့ၣ်တခါလဲၣ် နအိၣ်ဖျဲၣ်စန့ၣ်အဃိန့ၣ်နီၤ ဖိစန့ၣ်ဒီးစီၤဖးဒိၣ်နီၤ ဝဲတကိးအဲၣ်အီၤမး, အတကိးထၢန့ၢ်ဘၣ်, စ့တဘၣ်, ဟ့ၣ်လၢအီၤဒီး, တကိးကဲအံၤန့ၣ်ဘၣ်, မုၢ်လၢမးမးလီၤနီၤ တကိးကဲန့ၣ် တကိးလၢအဂ့ၤန့ၣ် နဟူဧါ, တကိးလၢ, တကိးလၢအဂ့ၤလီၤန့ၣ်, ဘၣ်, မုၢ်လၢမးမးလီၤနီၤ, လၢဂ့ၤန့ၣ် ဘၣ်တပှဲၤဟဲလီၤလၢယီၤဒီး ဖးဒိၣ်သးခုလဲၤလီၤဒီး ဖးဒိၣ် မ့ၢ်ဖးဒိၣ် ဟဲလီၤဖဲ ဟဲလီၤဖဲနီၤ. က့ၤထီၣ်ဖဲလီၤ, က့ၤထီၣ်ကျဲလ့ၣ်ဘိဘၣ် မ့ၢ်ဝဲလဲၣ်, မ့ၢ်လဲၣ် အဖဲဝဲ, မ့ၢ်လဲၣ်, ပှၤဘျဲလံဧါ, ပှၤဘျဲလံဧါ, ပှၤဘျဲဘၣ်, ပှၤဘျဲဘၣ်, ပှၤဘျဲဒံးဘၣ်, ပှၤပိာ်မုၣ်လီၤလဲၣ်, ပှၤပိာ်မုၣ်လီၤနီၤ, ဟဲနီၤ တမုၢ်တကိးသ့ၣ်ကိးဂၤဒဲးနီၤ, ညါအံၤဒုးပှဲၤအံၤလီၤနီၤ, ကဲ ပက bye bye, bye, okay, see you next video နီၤ.